Hello, hello. ကဲ ဟါလၢအဂ့ၤကိးဒံနီၢ်ဂၤဒဲးနီၤ, ဒီပုၢ်ဝဲၢ်ခဲအံၤန့ၣ် ယက update ဘၣ်ဃးဝဲဒၣ်လၢ ဂျၢၼ်တီအဂ့ၢ်တစဲးမ့ၢ်နီၤ. ဘၣ်မနုၤဃိလဲၣ် ပတဲသကိးဝဲဒၣ်အဂ့ၢ်အဃိသတးန့ၣ် ဆိကမိၣ်သးလၢပတဲလံအဃိသတးန့ၣ်နီၤ, ပကအဝဲန့ၣ် update ညီလၢတၢ်စဲးမၤသးတစဲးနီၤ. အဃိန့ၣ် အပူၤကွံာ်တနံၤတဝဲနီၤ, အပူၤကွံာ်တနံၤတဝဲ ဂျၢၼ်တီန့ၣ် တၢ်က့ၤဆှၢက့ၤဝဲဒၣ်လၢအမုၢ်ဂၤအိၣ်မ့ၢ်နီၤ. အဃိန့ၣ် မ့ၢ်သုထံၣ်ဝဲဒၣ် video လံဧါ, သုမ့ၢ်ထံၣ်ဆၢဒီးသုကွၢ်သကိးဒီးယၤသ့မ့ၢ်နီၤ. အဃိန့ၣ် လီၤသးကညီၤညါနီၤ, အမုၢ်ဂၤတဂၤန့ၣ် က့ၤဖီၣ်စ့ၢ်လီၤဒီး ဖိသၣ်တပြၢၢ်ညါနီၤ, အဟံၣ်န့ၣ် ကဲလီၤလၢဒ်သိး နကွၢ်န့ၣ် နကသ့ၣ်ညါလီၤမ့ၢ်နီၤ. အဃိသတးန့ၣ် လိုပဲ စိတ်ကသတ်မှတ်ပြီးတော့ တစ်ခုခု ဘယ်လိုအခက်အခဲပဲဖြစ်ဖြစ် အန်တီချူကို ဆက်သွယ် ကြားလားနော်။ သမီးပေါ်မှာ အန်တီချူတို့ ကာယကံဝစီကံ မနောကံနဲ့ ပြစ်မှားခဲ့တာတွေ အန်တီချူ ခွင့်လွှတ်ပါတယ်နော်။ သမီးရဲ့ ရှေ့ဆက်မဲ့ဘဝလေး ဒီခက်ခဲကြမ်းတမ်းမှုကနေပြီး အမြန်ဆုံးရုန်းထွက်နိုင်ပြီး ကောင်းမွန်စစ်မှန်တဲ့ အေးချမ်းသူတစ်ယောက် ဖြစ်ပါစေလို့။ အန်တီဝင်းက သူ့အဖေရောက်ပြီ။ ဝဲဖိသၣ်ညါနီၤ, ဖိသၣ်န့ၣ်အဟံၣ်န့ၣ် လၢအမုၢ်ဂၤတဂၤအံၤ မ့ၢ် ကိစ္စပါ ကျွန်တော်လည်း ဒီမှာ ဘာမှမသိရဘူး။ အမုၢ်ဂၤတဂၤန့ၣ်လၢအမိၢ် သူစိမ်းဆိုပေမဲ့ ကိုယ်မွေးထားတဲ့ သားသမီးလိုပဲဆိုတော့လေ ထိခိုက်မခံစေချင်ဘူး။ သူစိမ်းမဟုတ်ဘူး။ သူ့အမေရှိတုန်းကလည်း ကျွန်မတို့ကပဲ ပြုစုနေတာ။ ဆေးဖို့လည်း ဆေးဖို့မဟုတ်လို့နော်။ စားစရာမရှိဘူးဆိုလည်း ကျွန်မခေါ်ကျွေးတာ တလားကိုယ်စလေ။ ဒီနားလူတွေ မေးကြည့် အကုန်သိတယ်။ လၢအမိၢ်အိၣ်လံၤလံၤန့ၣ် အမုၢ်ဂၤန့ၣ် ပာ်လီၤပၢ်တဂၤန့ၣ် ဖူကံတွင်းဝံ မွှေးစံးပါရဲစ ရဲ့ အခက်အခဲတွေ အများကြီးပဲ။ သမီးလည်း သိမှာပဲ ဟုတ်တယ်မလား။ အဲ့တော့ အန်တီချူသိ သမီးပေါ်မှာ ကောင်းပေးလား မကောင်းပေးလား ဘယ်လိုစိတ်မျိုးရှိရဆို သမီးအသိဆုံးပဲလေနော်။ အဲဒါကြောင့် တစ်ခုခုဆို အန်တီချူကိုပြော။ ကျောင်းတော့ဆက်တက်နော်။ ကျောင်းမတက်ပဲမနေနဲ့ သိလား။ အမိၢ်စဲးထီၣ်ကၠိလီၤဒီး ချိန်မီ အန်တီချူအိမ်ကိုလာခဲ့နော်။ အခုသမီးဘာစီးပွားရေးလုပ်နေတယ်၊ အလုပ်တွေဘာ သူများဆီမှာဝင်နေတယ်၊ ဘယ်ဆီမှာဝင်နေဆိုတာလည်း အန်တီချူကိုပြောနော်။ အန်တီချူအဝေးကနေ သမီးကိုကြည့်ပေးမယ်။ ဟုတ်ပြီလား။ ပျးဝဲဒၣ်လၢကကွၢ်ထွဲဝဲဒၣ်လၢ ဝဲဒၣ်ဒီး ကျောင်းဆက်တက်စေချင်တယ် ကြားလား။ ဘာကိစ္စနဲ့မှ ကျောင်းကိုအပျက်မခံနဲ့ သိလားနော်။ ချူ profile ပာ်လီၤဝဲဒၣ် profile ဝဲလၢ ကျောင်းမတက်ဘူး။ ကျောင်းဆိုရင် ကောင်းမှာပါလို့ သိတယ်နော်။ အဲ့ဒါမှ ကြားလား။ တတော်ရယ် တၢ်မူ iPhone လေးအဆင်ပြေ အန်တီချူထပ်ဝယ်ပေးမယ်နော်။ သမီးက စဉ်းစားတွေးခေါ်တတ်မှ သမီးညီမလေးတွေလည်း လူမှန်နေရာမှန်ရောက်မှာနော်။ လောကကြီးမှာ ပိုက်ဆံရှိတိုင်း မတည်မြဲဘူး သမီးနော်။ ပညာတတ်မှ အသိပညာရှိမှ ဟို အသိပညာရှိတော့ ဒီအလုပ်ဒီ ရိုးသားတဲ့အလုပ်လား မရိုးသားတဲ့အလုပ်လားနော်။ ဟို ကိုယ့်အတွက် ရေရှည်စားရမယ့်အလုပ်လား ရေရှည်မစားသင့်တဲ့အလုပ်လားဆိုတာ သမီးစဉ်းစားတတ်မယ်။ အဲ့ဒါမှလည်း သမီး တၢ်ပိာ်မုၣ်တဂၤန့ၣ် သူၣ်လီၤသီလီၤဖးဘၣ်ညါနီၤ, တဲဒၣ်တၢ်လၢ နတၢ်ကူၣ်ဘၣ်ကူၣ်သ့ကဘၣ်အိၣ်မးမ့ၢ်နီၤ, နမ့ၢ်အိၣ်ထဲ နစ့မ့ၢ်အိၣ်နာ်က့ နတၢ်ကူၣ်ဘၣ်ကူၣ်သ့မ့ၢ်တအိၣ်ဘၣ်န့ၣ် တဂၢၢ်ကျၢၤဘၣ်မ့ၢ်, နတၢ်ကူၣ်ဘၣ်ကူၣ်သ့မ့ၢ်အိၣ်မးန့ၣ် နဆိကမိၣ်ဆၢတဲာ်ဒၣ်လၢ တၢ်လၢနကြၢးမၤတကြၢးမၤနီၤ, တၢ်တမံၤလၢနကမၤဝဲန့ၣ် ကကဲဘျုးလၢနဂီၤလၢအယံာ်အထီၣ်ဧါ, မ့တမ့ၢ်ဒီး နကအီၣ်ဘၣ်တဘျီဂီၢ်ဧါနီၤ, အဝဲသူၣ်လီၤသီလီၤဝဲဒၣ်မ့ၢ်. ဟိုက အန္တရာယ်တောထဲကနေပြီးတော့ လွတ်ကင်းနိုင်မယ်။ ဟိုတိုင်းဆိုလို့ရှိရင် သိရမလား အန္တရာယ်ကို ပြန်ကာကွယ် ကာကွယ်နဲ့ အန္တရာယ်ပြန်ဖြစ် ဦးနှောက်မရှိရင်လေ မဟုတ်မတဲ့လမ်းကြောင်းပေါ် ရောက်သွားရင်လေ သိလား။ အန္တရာယ်ရှိတဲ့လူတွေနဲ့ ပေါင်းရ သင်းရ အန္တရာယ်ရှိတဲ့လူတွေနဲ့ ပြောရဆိုရ သံသရာကြီးက မပြီးနိုင်တော့ဘူး။ အတိတ်ကံကြောင့်တောင် သမီးတို့ အမျိုးမျိုး အကြိမ်ကြိမ် ဆင်းရဲနေတာ။ ခုချိန်မှာ ကိုယ်က အလွယ်လမ်းကို လိုက်လို့ရှိရင် ပိုပြီးတော့ ဆင်းရဲမှာနော်။ အဲ့အတွက် ဟို အနေချောင်ရင် အသေကျက်မှာပဲနော်။ အခုကတည်းက သမီးရဲ့ဘဝကို သမ္မာအာဇီဝကျကျနဲ့ ရအောင်ကြိုးစားမယ်၊ ရအောင်ရုန်းကန်မယ်၊ ငါရအောင်ပညာသင်မယ်၊ ငါညီမလေးတွေကို ကောင်းမွန်တဲ့ ရိုးသားတဲ့လုပ်ငန်းနဲ့ ငါရအောင်ကြိုးစားအားထုတ်ပြီးတော့မှ သူတို့ဒီဘဝထဲကနေ ဒီစရိုက်တွေကြားထဲကနေ ငါလွတ်အောင်ရုန်းအောင် ဟို ဘယ်လိုပြောမလဲ ဆောင်ရွက်ပေးမယ်ဆိုတဲ့ စိတ်မျိုး အမြဲတမ်းထည့်ထားနော်။ တစ်ခုခုဆို အန်တီချူက သမီးနားမှာ မရှိနေပေမဲ့ အန်တီချူရှိတယ်လို့ပဲ စိတ်ကသတ်မှတ်ပြီးတော့ တစ်ခုခု ဘယ်လိုအခက်အခဲပဲဖြစ်ဖြစ် အန်တီချူကို ဆက်သွယ် ကြားလားနော်။ ကျောင်းတက်ဖို့ အခက်အခဲပဲလိုလို ဒီဖုန်းသုံးရတာ အဆင်မပြေလို့ပဲဖြစ်ဖြစ် ဒီဖုန်းကိုပဲ သမီးလက်ထဲမှာပဲထား၊ ဘယ်သူမှမပေးနဲ့နော်။ ဘယ်လိုလူက ဘယ်လိုပဲ ခြိမ်းခြောက်ပြီးတောင်းတောင်း ပေးစရာအကြောင်းမရှိဘူးနော်။ ဘယ်သူ ခုသမီးဒီလိုဖြစ်လာတာဒီ အရိုင်းဆုံးပြောမယ်၊ သမီးမိသားစုရဲ့ ထောက်ပံ့ခြင်း ဘာတစ်ခုမှမပါဘူး။ ဦးစည်သူ ပလက်ကျွတ်တို့ အန်တီချူတို့ရဲ့ သမီးပေါ်မှာထားတဲ့ မေတ္တာကြောင့်မလို့ ဒီလိုပြည့်စုံပြည့်ဝခဲ့တာနော်။ သမီးကို ဟို မဝေမျှချင်တဲ့စိတ် ထားခိုင်းတာမဟုတ်ဘူး အန်တီချူကနော်။ တန်ဖိုးထားစေချင်တာနော် သမီး။ အန်တီချူတို့ဆီ လာခဲ့နော်။ ဆူဆူဂၤန့ၣ် အဖိအိၣ်အပိာ်ခွါခံဂၤ အဖိပိာ်မုၣ်တအိၣ်က့ဘၣ် အဃိသတးန့ၣ် ဆိကမိၣ်အသံယောဇဉ်အိၣ် ကၠၢတီဖးဒိၣ်ညါမး ကအဲၣ်ဘၣ်ဖိသၣ်မုၣ်ဖးဒိၣ်ညါ ကာယကံ ဝစီကံ မနောကံနဲ့ ပြမအမိ သမီးကို ခွင့်လွှတ်ပေးပါ။ မ့ၢ်ထံလီၤလဲၤလီၤလီၤ အမေပေါ်မှာ အန်တီချူတို့ ကာယကံ ဝစီကံ မနောကံနဲ့ ပြစ်မှားခဲ့တာတွေ အန်တီချူ ခွင့်လွှတ်ပါတယ်နော်။ အမေရဲ့ ရှေ့ဆက်မယ့်ဘဝလေး ဒီခက်ခဲကြမ်းတမ်းမှုကနေပြီး အမြန်ဆုံးရုန်းထွက်နိုင်ပြီး ကောင်းမွန်စစ်မှန်တဲ့ အေးချမ်းသူတစ်ယောက် ဖြစ်ပါစေလို့။ အန်တီချူတို့အပေါ်မှာလည်းနော် သမီးကအများကြီးကောင်းပေးခဲ့ပါတယ်။ အဲ့အတွက် ဘာမှ သမီးစိတ်ထဲမှာ အပြစ်ဘာမှမတင်နဲ့နော်။ အန်တီချူကိုချစ်တယ်၊ အန်တီချူကိုစေတနာထားတယ်ဆိုရင် အန်တီချူပြောတဲ့စကားလေးကို မမေ့ဘဲနဲ့ သေသေချာချာလေးနော်၊ ဦးနှောက်ရှိရှိလေး စဉ်းစားပြီးတော့မှ အန်တီချူဖြစ်စေချင်တဲ့ဘဝကို သမီးကိုယ်တိုင် ရအောင်ဖန်တီးပါလို့ အန်တီချူက ပြောချင်တယ်နော် သမီးနော်။ ပြန်လာလို့ရတယ်နော်။ ပြန်လို့နေပါရတာလေနော်။ ကျောင်းပဲတက်နော်။ ဘာကိစ္စနဲ့မှ ကျောင်းတက်တာ အပြစ်မခံနဲ့နော်။ ဒါလည်း ဘုရားမှာ နားထောင်လို့ရပါတယ်နော်။ ဒါလည်း သူကပြီးပြပြီနော်။ သမီးလုံးလုံးမပြောဘူးနော်။ ကျောင်းတက်လို့ အားတဲ့အချိန် စာကျက်လို့ ပိုတဲ့အချိန်ရောက်မှပဲ အိမ်ကိုပြန်လို့နော်။ ပှၤတကဲလၢအမိၢ်ပၢ်မးန့ၣ် ပှၤအဲၣ်အီၤဒိၣ်န့ၢ်ဒံးအကစၢ်မိၢ်ပၢ်န့ၣ်, မိၢ်ပၢ်တနီၤန့ၣ် ဘၣ်နးညါ, ကစၢ်ဖိကလဲၤထီၣ်လဲၤထီၣ်အဂီၢ်မးန့ၣ်, ကျဲဝဲဒၣ်တကဲဘၣ်နီၤ. တခုခုဆိုဆက်နော်။ နေရာလည်းသိတယ်မဟုတ်လား။ ဦးတွေပါငှားလာပြီး တရားမဦးဦးတွေပါ ပိုက်ဆံပေးလို့ရတယ်နော်။ ဒီလေ ဟုတ်တော့ တမလား တမလား ပှၤလၢအအိၣ်သကိးဘၣ်ဝဲ ညီမလေးကို နှုတ်ဆက်လိုက်ကြအောင်လေ။ ညီမလေးကို နှုတ်ဆက်လိုက်အောင်လေ အကုန်လုံး။ တနံၤအဲၣ်ဘၣ်ဝဲကၠၢတီက့နီၤ တၢ်ယါစ့ၢ် အိၣ် သမီး သွားမယ်လား။ သမီးအင်္ကျီရော သမီး ညီမလေး အင်္ကျီတွေ ပို့ပေးလိုက်အောင်လေ လာ သမီး ဟို အန်တီချူရှိမှာ ပညာတွေဘာတွေ နောက်သင်ချင်မှ အရွယ်ရောက်ပြီးမှလေ။ သမီးအသက်ပြည့်ပြီးမှ မမတွေလို လာသင်လိုက်နော် သမီးနော်။ ခုကဘယ်နှစ် 15 နှစ်နော်။ 15 နှစ်။ သမီးမှတ်ပုံတင်နဲ့ နထံၣ်နီၤ ပှၤအိၣ်လၢအဝဲန့ၣ်ဝ့ၢ်ပူၤသ့ၣ်နီၤ အဝဲန့ၣ်ပှၤဖီၣ်ကၠဲးအိၣ်ဒီဒူၣ်နီၤ. ယလဲၤတုၤလၢဝ့ၢ်တကူၣ်အီၤန့ၣ် လဲၤလၢသကိးအဟံၣ်မ့ၢ်နီၤ အဟံၣ်ဒုဟံၣ်တၢၢ်လီၤမ့ၢ်နီၤ က့လဲၤလၢကျဲန့ၣ် ထံၣ်ပှၤအိၣ်ကၠဲးကၠဲးသ့ၣ်ဒီဒူၣ်မ့ၢ်နီၤ. အဃိသတးန့ၣ် ပှၤအိၣ်လၢဝ့ၢ်ပူၤန့ၣ်က့ တမ့ၢ်လၢပှၤကဲၤဒိၣ်ကိးဂၤဘၣ် နကွၢ်စၢ် အိၣ်အဝဲန့ၣ် ဖီၣ်သံယာ်ဂီၤလီၤမ့ၢ် အဟံၣ်သ့ၣ်မတၤသ့ၣ်န့ၣ် ကးမကးပြဲ နကထံၣ်ဝဲဒီပုၢ်ဝဲၢ်န့ၣ် အသးခုယဲၢ် ကၠၢတီရ့ၣ်န့ၣ် အသးဖးဂ့ၤညါ ပတဲကကဲဖိသၣ်လၢအသ့ၣ်ညါတၢ်မ့ၢ် အအဲၣ်အမိၢ်ပၢ်ပှဲၤဝဲလီၤ အပၢ်တဂၤလီၤန့ၣ် ထွံၣ်တကျၢၤသံဘၣ်လီၤ တၢ်ဒ်န့ၣ် နော်။ ဒီမှာထားတာလေးတစ်ခုပဲ။ သူအခုသမီးတို့အိမ်မှာထားသလိုပဲနော် ကျောင်းလေးပဲကျေးဇူးပြုပြီးတော့လေ ဟိုပို့ပေးပါလို့ ကျောင်းစရိတ်တွေ သူ့အတွက်လိုအပ်တဲ့မုန့်ဖိုးတွေဘာတွေညာတွေ သမီးတို့တာဝန်ယူပေးမှာပေါ့နော်အနီ။ ပြီးတော့အခုသမီးကသူ့ကိုဟိုလေ ဖုန်းလေးလည်းထည့်ပေးလိုက်တယ်။ အဲ့ဒီဖုန်းလေးကသမီးကသူ့ကိုဟိုကြော်ငြာတွေရိုက်တုန်းကဝယ်ပေးထားတာလေ။ အဲ့ဒီဖုန်းလေးကိုလည်းသူ့အဖေမယူအောင်လို့ သူ့မှာပိုင်ဆိုင်တာအဲ့ဒါနောက်ဆုံးကအဲ့ဒါလေးပဲရှိတော့တာမို့လို့လေအနီနော်။ အဲ့ဒါလေးကိုလည်းအနီဝင်းတို့အနေနဲ့ပေါ့နော် ဟိုထိန်းသိမ်းပေးပါလို့ပဲ သမီးအနီဝင်းကိုပြန်ပြီးတော့အပ်တယ်ပေါ့နော်အနီ။ အဲ့ဒါအခု iPhone လေးပျက်လို့ရှိရင်လဲလို့ အဆင်မပြေရင်ထပ်ပြီးတော့အသစ်တစ်လုံးထပ်ဝယ်ပေးမယ်လို့ပြောထားတယ်။ အဓိကသမီးကျောင်းလေးဟိုဖြစ်ပြီးတော့ သူအသက်ပြည့်တဲ့အချိန်ကျမှ သမီးဆိုင်ရာကလေးတွေ အလုပ်သင်ကလေးတွေလိုမျိုးလေ အဲ့ကျမှပညာကိုအပြတ်ခေါ်သင်ပေးလိုက်မယ်လို့။ ဒါကဂျန်တော့ရဲ့အဒေါ် ဒီကလေးတွေအကုန်လုံးကိုခေါ်ယူစောင့်ရှောက်ပေးထားတာ။ အဲ့ဒါမပါဘူး ဒါလေးတွေ ဖိသၣ်ဘျုး ဒါလေးတွေ သမီးရှင်းနာလား ဟုတ်တော့ သမီး လာညံ့ အနီချူတို့အိမ်လာညံ့နော်။ ညံ့တခါ ကိုက်ပါနဲ့သမီး ကလေးပဲ ဘာဦး အရှင်မထားပါနဲ့ ကလေးပဲရှိသေးတာ နော်။ ထားဆိုအနီဝင်းကတော့ ညီကခုကျောင်းထားပေးမှာဆို ကျောင်းပို့ပေးရုံပဲ။ ဟုတ်တယ်အနီ ဘာမှမခိုင်းဘူး။ ကူညီပေးပါအောင်နော်။ ကျောင်းလေးတော့ မဟုတ် အိမ်လုပ်ငန်းအပိုးကျိုးအောင်တော့ ခိုင်းစရာရှိရတော့ခိုင်းလို့ရတယ်။ ဟိုလို ဖေလိုမျိုးလေ ဖေလိုမျိုးလေ ဈေးတွေဘာတွေမခိုင်းဘူး အနီဝင်း လုပ်ငန်း အနီဝင်းကျောင်းလည်း အခုလည်းတွေ့ရှိ ဒီကလေးတွေဘာမှမခိုင်းဘူး အနီဝင်းက အိမ်မှာကျောင်းဖွင့်ရင်ကျောင်းအပ်ပေးတယ်။ ကျောင်းထားတယ် ဒါပဲ။ အိမ်မှာထားတယ်။ အပြင်တော့ပေးမထွက်ဘူး။ အဲ့ဒါဘာမှမဆိုင်မဲနဲ့လေ ကလေးတွေကိုလိုလေသေးမရှိ အကုန်လုံးလုပ်ပေးရ အောင်။ သူ့အမေကကျွန်တော်ရဲ့ညီမ အငယ်ဆုံး။ သူ့ရဲ့ဟာတွေအကုန်လုံးကိုတော့သူ့အဖေကိုအကုန်ပေးလိုက်ပြီ တပြားမှမရှိတော့ဘူး။ ဒါလေးကတသက်အနီဝင်းကို ဟုတ်ပါဘူး မဟုတ်ဘူး မဟုတ်ဘူး မဟုတ်ဘူး။ အနီဝင်းကိုကန်တော့ဖို့အတွက်သမီးကသက်သက်မုန့်ဖိုးပေးတာ သူ့ဖေအတွက်မဆိုင်ဘူး။ သူ့ဖေနဲ့ဘာမှကိုမဆိုင်။ သူ့ဖေကိုသမီးကပေးသင့်သလောက်ပေးပြီးပြီအကုန်လုံး။ ဒါအနီဝင်းကိုသက်သက်ကန်တော့ခိုင်းတာ သမီးတို့ရဲ့လုပ်အားခတွေကနေပြီးတော့နော် အနီဝင်းနော် တောင်းဆိုပါတယ်အနီရဲ့ ဟိုဘယ်လိုပြောမလဲ သမီးတို့ပြန်ကယ်နေရတာဖြစ်နေ။ စိတ်ချပါ ကျွန်တော်လည်းဒီမှာဘာမှမဖြစ်စေရဘူး။ သမီးကလည်းသူ့တစိမ့်ဆိုပေမဲ့ကိုမွေးထားတဲ့သားသမီးလိုပဲဆိုတော့လေ ထိခိုက်မခံစေချင်ဘူး။ တစိမ့်မဟုတ်ဘူး။ အဲ့ဒါရေး သူ့မရှိတော့လည်းကျမတို့ကပဲပြုစုနေတာ။ ဆေးဖို့လည်းဆေးဖို့မလို့နော် စားစရာမရှိဘူးဆိုလည်းကျမခေါ်ကျွေးတာ တလားကိုယ်စလေ ဒီနားလူတွေမေးကြည့်ကုန်သိတယ်။ ဒါကျမရဲ့တူမရင်တစိမ့်မဟုတ်ဘူး။ ကျမတို့ကတော့ကောင်းစားတာပဲကြည့်ချင်တယ်နော်။ မကောင်းစားတာကိုမကြည့်ချင်ဘူး။ ကျောင်းကတော့ထားပေးဆိုထားပေးမှာ ဟုတ်ကဲ့မလား။ စိတ်ချ ဘာမှလည်းခိုင်းမစားဘူး။ သမီးအိမ်မှာနေသလို ဟိုသမီးအိမ်မှာညမအိပ်တာတခုပဲပေါ့နော်။ သူ့ဝေယျာဝစ္စအကုန်သမီးကဆက်လက်ပြီးတော့တာဝန်ယူပေးမှာလို့အနီဝင်းနော်။ ဟိုပြီးတော့နောက်တစ်ခုက ဟိုသူ့အဖေရဲ့စရိုက်ထဲကနေလည်းအနီဝင်းတို့ကိုဟိုကယ်ထုတ်ပေးပါလို့သမီးကအပ်ပါတယ်နော်အနီနော်။ ထားရင်တော့ဒီမှာပဲထားမှာပါ။ သူမရှိမခဲဘူး။ ဟုတ် ခဲဘူး။ ဘာလို့လဲဆိုတော့သူ့ဖေနဲ့လည်းမဖြစ်ဘူး။ အဲဒါကြောင့်ခဲဘူး ဒီမှာထားမှထားရင်တော့ ဘဝဆက်ဆက်မီးစုံဖားစုံ မောင်နှမပြည့်ပြည့်စုံစုံနဲ့ နေနိုင်တဲ့ပုဂ္ဂိုလ်လေးတွေဖြစ်ပါစေ။ အနီ အဲ့ဒါဆိုသမီးတို့ခွင့်ပြုအောင်နော် အနီနော်။ သမီးသွားပြီနော် သမီး ကျန်းမာရေးဂရုစိုက် သမီးများများစားနော်။ မမကိုဝိုင်းကူစောင့်ရှောက်နော် သမီးတို့ကရောနော် မမတို့က နော်နော် သွားပြီ အနီချူတို့သွားပြီနော်။ ဝဲဒၣ် ဖိသၣ်မုၣ်ဝဲနီၤ လီၤသးကညီၤဘၣ်နီၤ မ့တမ့ၢ်လၢအပၢ်ဃိဒီး ကအိၣ်မုာ်အိၣ်ဂ့ၤဘၣ်ကီးနီၤ ခဲအံၤန့ၣ် ကီၢ်ပယီၤဒီဘ့ၣ်န့ၣ် ပှၤဆိၣ်ပာ်နီၤ မုၢ်ကဲန့ၣ် ယကွၢ်ထံၣ်တၢ်မုၢ်ပှၢ်တဂၤန့ၣ် ဆိၣ်ဝဲဆိလီၤနီၤ ဆိၣ်ဝဲလီၤတၢ်ကတိၤ ဆိၣ်တၢ်ဆိၣ်လီၤမးနီၤ တဲဒၣ် ပှၤ တဘျုးဂၤညါနီၤ တဲ သးလီဟဲ မ့ၢ်တဲအီၤန့ၣ် တဲအညီညီဖိလၢမၢပှၤက့ၤဆှၢန့ၢ်က့ၤအဖိနီၤ. နကွၢ်စၢ်ပှၤဟဲက့ၤဆှၢန့ၢ်အဖိအီၤန့ၣ် အိၣ်ဖဲလဲၣ် အပၢ်ဒီးအဖံခံဂၤန့ၣ် ပှၤတထံၣ်အီၤနီတဘျီဘၣ်မ့ၢ်နီၤ. စံးအါန့ၣ် ဟဲလဲၤထီၣ်အကိာ်တဘူၣ်ဘၣ် တဲဒၣ်နီၤ တၢ်နမၤတၢ်လၢအတဘၣ်ကဲအံၤန့ၣ် နဟဲလဲၤထီၣ်နကိာ်တဘူၣ်ကဲဘၣ်နီၤ. အဃိန့ၣ် အပၢ်န့ၣ်ဟံးဝဲဒၣ်အမါတဂၤဒီး အမါတဂၤန့ၣ် အဲၣ်ဒိးမၢအီၣ်အဖိမုၣ်ကန့ၣ်မ့ၢ်နီၤ. အဃိန့ၣ် မၢဝဲဒၣ်လၢအက့ၤကိးက့ၤအဖိမုၣ် နကွၢ်စၢ်အဖိမုၣ်ဟဲက့ၤ နကွၢ်စၢ်လၢအသ့ၣ်တၢ်အိၣ်သးမ့ၢ်နီၤ. အဲၣ်ဒိးစံးတၢ်န့ၣ်ဒၣ် နဖှီၣ်တဘၢဘၢညါနီၤ ပှၤဟံးကွၢ်စၢၤနဖိမုၣ်ဒီး ပှၤဒုးအိၣ်အီၤလၢကၠိ ပှၤဟ့ၣ်အီၤတၢ်အဲၣ်တၢ်ကွံန့ၣ်ဒီး သူၣ်ခုသးခုယါနီၤ. လဲၤဃ့ပှၤစ့တလီၢ်လီၢ်တလီၢ်လီၢ်တကးဘၣ်န့ၣ် အတဲ အလဲၤနုာ်လီၤတီၢ်ပှၤလၢပှၤဟံၣ်မ့ၢ် လၢတၢ်နံၤဃိမ့ၢ်နီၤ. ပှၤဘၣ်ပျဲက့ၤဝဲဒၣ်အဖိမုၣ်ကန့ၣ်မ့ၢ်နီၤ. အဃိန့ၣ် နာ်က့ က့ၤအိၣ်ကန့ၣ်အီၤန့ၣ် ဘၣ်ယိၣ်က့လီၤနီၤ မ့ၢ် တၢ်ဆူမၢလၢအထီၣ်ကၠိနာ်က့ဒီး မ့ၢ်အကထီၣ်ဘၣ်ကၠိယဲ အပၢ်ကဟဲဟံးအ phone ဧါနီၤ အပၢ်ကဟဲမၤနၢၤအကမၢ အပၢ်ကမၢလဲၤမၤတၢ်ကဘၣ်သ့ၣ်နီၤ ဘၣ်ယိၣ်ဒံးမ့ၢ်နီၤ. နာ်က့ခဲအံၤန့ၣ် အဝဲအိၣ် 13 နံၣ်လံမ့ၢ်နီၤ မ့ၢ်အသးနံၣ်မ့ၢ်ပှဲၤဒ်န့ၣ်နီၤ ကွၢ်လၢအဲၣ်ဒိးလဲၤဒီး ပတဲဒ်လဲၣ်နီၤ ပှၤ ကွၢ်လၢအဲၣ်ဒိးလဲၤန့ၣ် ကလဲၤဝဲသ့လီၤမ့ၢ်နီၤ. ကမ့ၢ်ကန့ၣ်မ့ၢ်နီၤ မနၤလိၤဖံးတၢ်န့ၣ်မ့ၢ်နီၤ တမါဒီးကျၢၤသံပှၤဒံၣ်ပှၤဖိဒီး ဘၣ်သးမၢအီၣ် ကစၢ်တ့ကစၢ်ဖိဒီး ကစၢ်မၢအီၣ်ယါနီၤ အဃိသတးန့ၣ် တၢ်အံၤဒ် တၢ်မၤလိနီၤ တၢ်မၤလိအဃိသတးန့ၣ် တၢ်လၢမိၢ်ပၢ်န့ၣ် အတဂ့ၤဘၣ်န့ၣ် အိၣ်စ့ၢ်ကီးလီၤ. အဝဲန့ၣ် ပထံၣ်လၢပှဲၤမဲာ်လီၤမ့ၢ်ဧါနီၤ ဖိဒၣ်ဝဲန့ၣ် ကလဲၤထီၣ်လဲၤထီ ဖိဒၣ်ဝဲန့ၣ် ကအိၣ်ဘၣ်လၢအမုာ်အဂ့ၤဘၣ်န့ၣ် ယူၢ်လီၤဂ့ၤနီၤ အဝဲန့ၣ်ယူၢ်လီၤဂ့ၤဖိလၢအဝဲန့ၣ် တၢ်ဖှီၣ်တၢ်ယာ်အပူၤမ့ၢ်နီၤ အိၣ်စ့ၢ်ကီးဝဲဒၣ်လီၤနီၤ. တၢ်န့ၣ်ပှၤလၢ တၢ်ကူၣ်သ့နီၤ တၢ်ဆိကမိၣ်တထီၣ်ဘးဘၣ်နီၤ အဲၣ်ဒိးမၤအီၣ်တၢ်လၢတဘျီဂီၢ်တဘျီဂီၢ်လီၤ. ပှၤဒ်သိးကၠၢ်တီအပၢ်န့ၣ် ကဲဒိၣ်သ့ၣ်နီတဘျီဘၣ် နကွၢ်စၢ်ဃ့ပှၤစ့သ့ၣ်ဒီဒူၣ် လဲၤဃ့ပှၤစ့တလီၢ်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  ပှၤဟ့ၣ်လီၤသ့ၣ်တဖံးအီၣ်မၤအီၣ်နီတမံၤဘၣ် လဲၤလၢ KTV နီၤ လဲၤလၢပှၤ massage နီၤ ပှၤဘံတၢ်လီၤ ဟးမုၢ်ဟးပျီၤကန့ၣ်လီၤမး စ့မ့ၢ်လၢအီၤန့ၣ် လဲၤဃ့ပှၤ နကဲပိာ်ခွါဒီတဂၤညါ နပၢဆါအီၤနလဲၤဃ့ပှၤစ့ နခိၣ်သၣ်ဃံဆါအီၤနလဲၤဃ့ပှၤစ့ နစဲးကဘဲအဂီၢ်နလဲၤဃ့ပှၤစ့န့ၣ် တၢ်ကန့ၣ်မ့ၢ်နီၤ လီၤမဲာ်ဆှးတပှၢ်မးနီၤ. အဃိန့ၣ် အပိာ်ခွါလၢဆ့ၣ်နီၤအီၣ်တၢ်လၢအမါနံၣ်ကတၢၢ်ကျါန့ၣ် ကွၢ်တန့ၢ်ဘၣ် နတၢ်လၢအဆ့ၣ်နီၤအီၣ်လၢအဒ့ၣ်အဖိ အကပၢၤကဝါလဲၣ် သ့ၣ်ညါလီၤသးနီၤ. ကဲ အဝဲန့ၣ်နီၤ တဟါညါအံၤန့ၣ် ကမ့ၢ်ဝဲဒၣ်ပှဲၤလီၤနီၤ. တၢ်ဘျုးကိးဂၤဒဲးဒီပုၢ်ဝဲၢ်သ့ၣ်နီၤ လၢသုနုာ်လီၤဒိကနၣ်ဝဲဒၣ်မ့ၢ်နီၤ. မ့မ့ၢ်ယပၢ်ဒီးယကိးတရံးအကိးဖးယံာ်လံနီၤ တၢ်ဘူၣ်ဂ့ၤ မ့မ့ၢ်ပၢ်ဒီးကိးတရံးအကိၣ်လံဧါနီၤ. So funny နီၤ. ကဲ ခဲကဲတခါန့ၣ် ယကတဲဒၣ်ပှၤမုၢ်ပှၢ်ပှ့ၤထီၣ်နီၤ. အဃိန့ၣ် လၢအမဲရကၤဝဲ ဘၣ်မနုၤဃိပှၤမုၢ်ပှၢ်ပှ့ၤထီၣ်လဲၣ်နီၤ. သုမ့ၢ်အဲၣ်ဒိးကွၢ်န့ၣ် အိၣ်ခိးကွၢ် live streaming ဆူညါတခါမ့ၢ်နီၤ. Okay တၢ်ဘျုးကဟ့ၣ်ဝဲဒၣ် thumbs up နီၤ, share စ့ၢ်ကီးဝဲဒၣ် video ဝဲအံၤ, subscribe စ့ၢ်ကီးဝဲဒၣ်လၢ ဝဲန့ၣ် The Karen Post YouTube channel ဖီလာ်နီၤ.